ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တၢ်တဂီၤညါအံၤ ဂဲၤဆၢထၢၣ်ဒီး အဝဲဒၣ်ထံၣ်န့ၢ်လၢလံာ်ဘိးဘၣ်ရၤလီၤတဘ့ၣ်နီၤ ကဲဝဲဒၣ်သုးက့ဃုနီၤ ဒူပျၢ်ယၤကီၢ်ရ့ၣ် အလံာ်ဘိးဘၣ်ရၤလီၤနီၤ ကွဲးဝဲဒၣ်လၢပယီၤကျိာ် ဒ်သိးဒီးညီနုၢ်အသိးနီၤ ယတဲတ့ၢ်လံအါစုအါဘျီ တၢ်လၢပယီၤကျိာ်န့ၣ် အဝဲတဖီၣ်လိာ်သးဒီးယၤဘၣ်နီၤ, ယဖးတဘၣ်ဘၣ် ယနၢ်တပၢၢ်ဘၣ် အဃိသတးန့ၣ်ဒီး ယဆိကမိၣ်သးကမ့ၢ်ဝဲဒၣ်တၢ်ဂ့ၢ်လၢအရ့ဒိၣ်နီၤ လၢ ဘၣ်တၢ်ထုးထီၣ်ပာ်ဖျါဝဲဒၣ်ဒ်အံၤနီၤ. အဃိသတးဒီးန့ၣ်ဒီး ယဲဒၣ်ဃီန့ၣ်နီၤ ပှၤလၢအဆှၢန့ၢ်ယၤန့ၣ် မ့ၢ်ဝဲဒၣ်တံၤသကိးနီၤ ပှၤလၢအမၤတၢ်ကစီၣ်တဂၤစ့ၢ်ကီးလီၤနီၤ. ဒီးခီဖျိလၢယဖးတဘၣ်ဘၣ်အဃိန့ၣ်ဒီး ယဘၣ်ဆၢသၢအီၤနီၤ တံၤသကိးကဒီးတပတီၢ်ကဒီးနီၤ လၢ Facebook ပူၤနီၤ တဂၤ ပကိးဝဲဒၣ်အမံၤလၢမုဆိပျုၢ်နီၤ အဝဲဒၣ်မ့ၢ်ပှၤလၢ ရၤလီၤတၢ်ကစီၣ်နီၤ လၢ YouTube အပူၤစ့ၢ်ကီးနီၤ. အဃိသတးဒီးန့ၣ်ဒီး အဝဲယလဲၤဆဲးခွဲးပျးအီၤတစဲးဖိနီၤ ဒီးအဝဲဒၣ် လၢတၢ်တဝံခိၣ်ဒိၣ်ခံဃၢဘၣ်နီၤ အဝဲကွဲးကျိာ်ထံထီၣ်န့ၢ်ယၤတပျၢ်ဃီလီၤနီၤ. မ့ၢ်အဝဲချုးအတချုးအီၤဒ်တတဲဘၣ်နီၤ. အဃိသတးဒီးန့ၣ်ဒီး ခီဖျိလၢအဝဲဒၣ်ကွဲးကျိာ်ထံန့ၢ်က့ၤယၤလၢပှၤကညီကျိာ်အဃိန့ၣ်နီၤ ယကဖးနီၤ ဒုးသ့ၣ်ညါဘၣ်က့ၤတံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး စံးဘျုးစံးဖှိၣ်ဘၣ် တံၤသကိးနီၤ မုဆိပျုၢ်တဂၤအံၤဒိၣ်မးနီၤ လၢအဝဲဒၣ်အတၢ်မၤစၢၤတဘျီညါအံၤန့ၣ်လီၤ. ကဲ ပကလဲၤကဒါက့ၤလၢတၢ်ကစီၣ်နီၤ အကံၢ်အလဲအဖံးအညၣ် တၢ်ကစီၣ်န့ၣ်နီၤ အခိၣ်တီန့ၣ်ကွဲးဝဲဒၣ် ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ်သုးက့ဃု တၢ်ထုးထီၣ်ပာ်ဖျါတၢ်ကလုၢ် မုၢ်နံၤ 23 9 2023 နီၤ အဝဲန့ၣ်မ့ၢ်ဝဲဒၣ်တၢ်ကွဲးအခိၣ်တီ, တၢ်ကွဲးအခိၣ်တီန့ၣ် အခီပညီ ပဖးန့ၣ်ပတယာ်ဘၣ်လီၤနီၤ. ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ်သုးက့ဃုနီၤ ထုးထီၣ်ဝဲဒၣ်တၢ်ကလုၢ်နီၤ. ယဆိကမိၣ်သးပှၤလၢအကွၢ်တၢ်ကစီၣ်သ့ၣ်တဖၣ်တနီၤနီၤဒုး ပှၤကရၤလီၤဝဲဒၣ်လံဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤနီၤ. အဃိသတးဒီးန့ၣ်ဒီး ယမ့ၢ်စဲၤခံတစဲးဖိဒီးဝံသးစူၤလီၤနီၤ ကနၣ်ပၠးကွၢ်လၢယတၢ်စ့ၢ် တၢ်ကစီၣ်န့ၣ် ကွဲးဝဲဒၣ်နီၤဖးလီၤဝဲဒၣ်အိၣ်တၢ်ဂ့ၢ်သၢထံၣ်နီၤ လၢလံာ်တၢ်ပရၢအပူၤန့ၣ် တိခိၣ်တထံၣ်န့ၣ် ကွဲးဝဲဒၣ်ဒ်အံၤနီၤ တဲဝဲတၢ်ဆၢကတီၢ်ခါအံၤနီၤ တၢ်လၢပကဘၣ်ပာ်သးန့ၣ် တဲဝဲတၢ်ဆၢကတီၢ်ခါအံၤ ထံရူၢ်ကီၢ်သဲးတဂၢၢ်တကျၢၤဘၣ်အဆၢကတီၢ် တၢ်ဒုးတၢ်ယၤအဆၢကတီၢ် အဖၢမုၢ်ဒံးအဃိ လၢတၢ်သိၣ်တၢ်သီ တၢ်ဘျၢသနူတဖၣ် အတၢ်ဂံၢ်စၢ်ဘါစၢ်အဆၢကတီၢ်နီၤ ပှၤလၢအဟံးန့ၢ်တၢ်ခွဲးတၢ်ယာ် မၤဝဲမုၢ်ကျိၤဝဲၤကွာ် လၢတဖိးမံဒီးတၢ်သိၣ်တၢ်သီ ပှၤသ့ၣ်တဖၣ်န့ၣ်အဂီၢ် အဝဲသ့ၣ်မၤဝဲတၢ်တၤကျိၣ်တၤစ့ ဖျိဖျိဖျါဖျါ ဒိၣ်ဒိၣ်မုၢ်မုၢ် အါထီၣ်ဂီၢ်ထီၣ်အဃိ လၢတၢ်န့ၣ်အဃိ ကမျၢၢ်ထံဖိကီၢ်ဖိတဖၣ် ပတံထီၣ်တၢ်ဂ့ၢ်လၢပအိၣ်လၢကျဲအဘိဘိန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကွဲးတိခိၣ်တထံၣ်နီၤ အတၢ်ကွဲးတခါန့ၣ်ဒုး ယကနၣ်န့ၣ် ပကနၣ်အီၤသ့လီၤ. အဝဲတဲဝဲဒၣ်လၢထံကီၢ်နီၤ ထံရူၢ်ကီၢ်သဲးတဂၢၢ်တကျၢၤဒံးဘၣ်အဆၢကတီၢ်နီၤ ဝံၤဘျီန့ၣ်ဒီး တၢ်သိၣ်တၢ်သီနီၤ တၢ်ဘျၢသနူသ့ၣ်တဖၣ်န့ၣ် ဖဲအဂံၢ်စၢ်ဘါစၢ်ဒံးအဆၢကတီၢ်နီၤ ဝံၤဘျီန့ၣ်ဒီး တဲဝဲဒၣ်လၢ ပှၤလၢတၢ်ဆၢကတီၢ်ဒ်အံၤအဃိန့ၣ်သ့န့ၣ်နီၤ အခီပညီန့ၣ် ယိၤ မ့မ့ၢ်လၢယိၤတၢ်ကတိၤန့ၣ် ကအဲၣ်ဒိးတဲဝဲဒၣ်လၢ กฎหมายยังไม่แน่นอน ကကန့ၣ်မး အဃိသတးဒီးန့ၣ်ဒီး တဲဝဲဒၣ် ဖဲတၢ်ဒုးတၢ်ယၤ ဖဲတၢ်သိၣ်တၢ်သီ တၢ်ဘျၢသနူသ့ၣ်တဖၣ် အဂံၢ်ဆံးဘါစၢ်တလီၤတံၢ်တလီၤဆဲး တဂၢၢ်တကျၢၤဒံးဘၣ်အခါန့ၣ် ပှၤအိၣ်တဒူၣ်နၤဧၢ တဲဝဲနီၤ မၤဝဲဒၣ်မုၢ်ကျိၤဝဲၤကွာ်လၢတဖိးမံဒီးတၢ်သိၣ်တၢ်သီဘၣ် တဲဝဲဒၣ်နီၤ မုၢ်ကျိၤဝဲၤကွာ်တခါအံၤန့ၣ် မ့ၢ်ဝဲဒၣ်တၢ်တၤကျိၣ်တၤစ့ မၤဝဲဒၣ်ပျိဖျိဖျါဖျါဒိၣ်ဒိၣ်မုၢ်မုၢ် တဲဝဲ. အဃိသတးဒီးန့ၣ်ဒီး သုးက့ဃုဒူပျၢ်ယၤကီၢ်ရ့ၣ်တဲဝဲဒၣ် လၢတၢ်ဂ့ၢ်တခါအံၤ တၢ်ဂ့ၢ်ဒ်အံၤအဃိသတးန့ၣ် ပှၤသဝီဖိထံဖိကီၢ်ဖိသ့ၣ်တဖၣ်န့ၣ် ပတံထီၣ်ဝဲဒၣ်လၢ ဒူပျၢ်ယၤကီၢ်ရ့ၣ်သုးက့ဃုအအိၣ်လၢကျဲအဘိဘိန့ၣ်လီၤ. အဝဲန့ၣ်တၢ်ကွဲးတိခိၣ်တထံၣ်နီၤ ဆူမဲာ်ညါခံထံၣ်တထံၣ်န့ၣ် တဲဝဲဒၣ်ဒ်အံၤ လၢတၢ်ဂ့ၢ်ဝဲအံၤအဖီခိၣ် ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ်သုးက့ဃု အတၢ်ပာ်သးတခီ ပှၤလၢအမၤတၢ်ဖံးတၢ်မၤ လၢအတဖိးမံဒီးတၢ်သိၣ်တၢ်သီ ဒ်အမ့ၢ်တၢ်မၤဝဲတၢ်တၤကျိၣ်တၤစ့ အတၢ်ဖံးတၢ်မၤတဖၣ်, ဒီးအတၢ်လီၢ်တၢ်ကျဲတဖၣ်, ဒီးတၢ်မၤဝဲတၢ်တၤကျိၣ်တၤစ့ အလီၢ်အကျဲတၢ်သူၣ်ထီၣ်အကစၢ်တဖၣ်, ဒ်ကီၢ်သူလ့ၤတၢ်သိၣ်တၢ်သီအိၣ်ဝဲအသိး, တၢ်မၤလၢအထီဒါကီၢ်သူလ့ၤတၢ်သိၣ်တၢ်သီဒ်အံၤတဖၣ်, တၢ်ကဖီၣ်ထီၣ်ဟံးန့ၢ်အီၤဂ့ၢ်ဝီတုၤလီၤတီၤလီၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကွဲးခံထံၣ်တထံၣ်, အဝဲအံၤန့ၣ်ဒီး ဟ့ၣ်ပလီၢ်က့ၤဝဲဒၣ်လိၤလိၤ ဆူပှၤလၢအဟးဃုအီၣ်အဆၣ်ဒ်အံၤသ့ၣ်တဖၣ်, အခီပညီန့ၣ် အဝဲတဲဝဲဒၣ်ဒ်အံၤ, ပှၤလၢအမၤတၢ်ဖံးတၢ်မၤ လၢအတဖိးမံဒီးတၢ်သိၣ်တၢ်သီ ဒ်အမ့ၢ်တၢ်တၤကျိၣ်တၤစ့အတၢ်ဖံးတၢ်မၤတဖၣ်, ဝံၤဘျီန့ၣ် တဲဝဲဒၣ် ဒီးအတၢ်လီၢ်တၢ်ကျဲတဖၣ်, စထၣ်ထံၣ်, ဝံၤဘျီန့ၣ် ဒီးအမၤဝဲတၢ်တၤကျိၣ်တၤစ့အလီၢ်အကျဲတၢ်သူၣ်ထီၣ်အကစၢ်, တၢ်တခါအံၤန့ၣ် အဝဲဒၣ်အခီပညီန့ၣ် ပှၤဟံၣ်ကစၢ် ပှၤတၢးကစၢ် ပှၤဒဲကစၢ် လၢအမၤဝဲဒၣ်တၢ်တၤကျိၣ်တၤစ့ ဒုးအိၣ်ထီၣ်ဝဲဒၣ်တၢ်တၤကျိၣ်တၤစ့အလီၢ်သ့ၣ်တဖၣ်အံၤန့ၣ် ဒ်ကီၢ်သူလ့ၤတၢ်သိၣ်တၢ်သီအိၣ်ဝဲအသိးန့ၣ် မ့ၢ်ဝဲဒၣ်တၢ်မၤထီဒါတၢ်သိၣ်တၢ်သီအဃိသတးဒီး တၢ်ကဖီၣ်ထီၣ်ဟံးထီၣ်အဂ့ၢ်ဝီ တုၤလီၤတီၤလီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ပလီၢ်လိၤလိၤ ဆူပှၤလၢအဘံဘူစၢၤသၢ ပှၤလၢအမၤအီၣ်အဆၣ် လၢတၢ်တၤကျိၣ်တၤစ့သ့ၣ်တဖၣ်အံၤ အအိၣ်လိၤလိၤန့ၣ်လီၤ. ဒီးလၢသၢထံၣ်တထံၣ်အကတၢၢ်တထံၣ်န့ၣ် ကွဲးဝဲဒၣ်ဒ်အံၤ, တဲဝဲဒၣ်စးထီၣ်ဖဲတၢ်ထုးထီၣ်ပာ်ဖျါ လံာ်ဘိးဘၣ်ရၤလီၤဝံၤအလီၢ်ခံ ဆူမဲာ်ညါ 45 သီအတီၢ်ပူၤ တၢ်ကမၤဝဲဒ် တၢ်ဟ့ၣ်တၢ်သိၣ်လိအပတီၢ် တဲဝဲဒၣ်စးထီၣ်လၢလံာ်ဘိးဘၣ်ရၤလီၤတဘ့ၣ်အံၤ ဘၣ်တၢ်ဒုးသ့ၣ်ညါဝဲဒၣ်ဝံၤအလီၢ်ခံန့ၣ် ဆူမဲာ်ညါ 45 သီအတီၢ်ပူၤ တၢ်ကမၤဝဲဒ်တၢ်ဟ့ၣ်တၢ်သိၣ်လိအပတီၢ်, အခီပညီန့ၣ် 45 သီအတီၢ်ပူၤန့ၣ်ဒီး ပကတဲတ့ၢ်မးလၢ အခီပညီနမ့ၢ်မၤဒ်နမ့ၢ်အီၣ်ဒ်န့ၣ်ဒီး နဘၣ်ပတုာ်ကွံာ်လံ, တၢ်ဆၢကတီၢ်အိၣ် 45 သီ လၢသုကဘၣ်ဃၣ်လိာ်ဘှီလိာ်က့ၤ သုတၢ်ဖံးတၢ်မၤတခါအံၤ ပတုာ်ကွံာ်အီၤ, မၤလၢာ်တဂ့ၤ, မၤဘံဘူသးလၢာ်တဂ့ၤ, အဝဲန့ၣ် 45 သီ တၢ်ခွဲးတၢ်ယာ်အိၣ်ဒံး, မ့မ့ၢ်ဒ်သိးဒီးလံာ်တဘ့ၣ်အတၢ်ပာ်ဖျါပူၤအသိးန့ၣ်, ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ, 45 သီဝံၤအလီၢ်ခံ တၢ်ကဟံးထီၣ်ဖီၣ်ထီၣ်အမူးအရၤ ဒ်ကီၢ်သူလ့ၤတၢ်သိၣ်တၢ်သီတၢ်ဘျၢအသိးန့ၣ်လီၤ. မ့ၢ်တလၢ 45 သီတဘျီဒုး ခွါဖိဧၢ, တၢ်သးကညီၤတအိၣ်လၢသုဂီၢ်လၢၤဘၣ်. သုမ့ၢ်အိးထီၣ်ဒ်တၢ်တၤကျိၣ်တၤစ့အလီၢ်, သုမ့ၢ်မၤဒ်တၢ်တၤကျိၣ်တၤစ့ဒ်အံၤ, ပှၤဟံၣ်ကစၢ် ပှၤဒၢးကစၢ် ပှၤဒဲကစၢ် ပှၤလၢအဘံဘူစၢၤသၢဒီးတၢ်မၤမုၢ်ကျိၤဝဲၤကွာ် ဒ်အံၤသ့ၣ်တဖၣ်အံၤန့ၣ် တၢ်ကဟံးဝဲဒၣ်အမူးအရၤ ဒ်ကီၢ်သူလ့ၤတၢ်သိၣ်တၢ်သီတၢ်ဘျၢအသိးန့ၣ်လီၤ. ဆဲးလီၤဝဲဒၣ်ထီဘိကမံးတံာ် ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တဂီၤညါအံၤ လံာ်တၢ်ကွဲးတဘ့ၣ်အံၤ အဂ့ၢ်အကျိၤန့ၣ် အိၣ်ဝဲဒၣ်ဒ်အံၤလီၤ. အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤတခါအံၤဒီး ပနၢ်ဟူဒုးပနၢ်ဟူတတဲာ်တတီၤလံက့ၤ လၢ အဝဲဒၣ်လၢဃိၣ်သၢဖျၢၣ် တကပၤန့ၣ် ပနၢ်ဟူဝဲဒၣ်လၢ သုးက့ဃု လဲၤဟံး တၢ်စိတၢ်ကမီၤလံ တဲဝဲဒၣ် ဒီးပှၤကးယၤဒုးအိၣ်တနီၤ ယတဲအီၤဒ်ယတသ့ၣ်ညါဘၣ်နၤ နၢ်ဟူဒုးနၢ်ဟူကယီကယီ ဘၣ်ဆၣ်နာ်က့ဒီး မ့ၢ်လၢတၢ်တနံၤညါဒုး ယဆိကမိၣ်သးဒုးဖျါထီၣ်ဝဲဒၣ် လီၤတံၢ်လီၤဆဲးလီၤ ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤတခါအံၤ ပယီၤအတၢ်ကစီၣ်တခါ ယတိၢ်အမံၤတန့ၢ်လၢၤဘၣ်ဒီး အဝဲ ကွဲးလီၤဝဲဒၣ်စ့ၢ်ကီး တဲဝဲဒၣ် နဃိၣ်သၢဖျၢၣ်အဝ့ၢ်အံၤန့ၣ် ပှၤအိၣ်တဘျုးဖုညါ DKBA အိၣ်က့ၤ PC အိၣ်က့ၤ ပယီၤအိၣ်က့ၤ BGF အိၣ်က့ၤ ကီၢ်သူလ့ၤဒီးအိၣ်က့ၤ တဲဝဲ တုၤမ့ၢ်လၢအဝဲဒၣ်နၢ်ဟူကၠိဝဲဒၣ်တၢ်နၢဘၣ်အီၤဘၣ်ဃးဒီးလံာ်တၢ်ဘိးဘၣ်ရၤလီၤတဘ့ၣ်အံၤန့ၣ် သီၣ်ဘၣ်ယၤလၢပယီၤသုးလၢအိၣ်လၢသုးကလၢၤလၢကစၢၢ်ခံကလိကျါ အိၣ်ဘူးတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် တဖိဟဲဝးလီၤဝဲဒၣ်လၢဃိၣ်သၢဖျၢၣ်ဝ့ၢ်ပူၤန့ၣ် စဲးဝဲဒၣ်အသး ဟးသမံဟးသမူးဝဲဒၣ်တၢ် ခီပညီန့ၣ်ဒီး ပာ်ဖျါထီၣ်ဝဲဒၣ်အသးလၢအမ့ၢ်တၢ်လီၢ်တၢ်ကျဲအကစၢ် အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ်မ့ၢ် လၢကီၢ်သူလ့ၤတကပၤ မ့ၢ်ကမၤက့ၤဝဲဒ်လဲၣ်ဒုး ပတဲတဘၣ်ဘၣ်နီၤ. ပထံၣ်လၢပယီၤအတၢ်ကစီၣ်န့ၣ် ကွဲးဝဲဒၣ်ဒ်န့ၣ်နီၤ ဒီးအိၣ်ဃုာ်စ့ၢ်ကီးဒီးတၢ်ဂီၤတၢ်ဖီၣ်သ့ၣ်တဖၣ် အဃိသတးန့ၣ်ဒီး လၢကလုာ်ဒူၣ်စိာ်တၢ်စုကဝဲၤလၢအဂၤသ့ၣ်တဖၣ် မ့ၢ်အသုဝဲတဲသကိးတၢ်ဝံၤလံဧါ တဲတဘၣ်ဘၣ်နီၤ. ဒ်သိးဒီး DKBA သ့ၣ်တဖၣ်န့ၣ် တူၢ်လိာ်ဝဲကသ့က့ဧါ, ဝံၤဘျီန့ၣ် လၢ PC တဖၣ်န့ၣ် တူၢ်လိာ်ဝဲကသ့စ့ၢ်ကီးဧါ, လၢအဝဲဒၣ် BGF သ့ၣ်တဖၣ်မး တူၢ်လိာ်ဝဲဒၣ်ကသ့စ့ၢ်ကီးဧါ, တမံၤဂ့ၤတလၢ်ဂ့ၤဒီး ယဆိကမိၣ်သးလၢ တၢ်လီၤတံၢ်လီၤဆဲးဒုးကအိၣ်ထီၣ်ဝဲဒၣ်ဆူမဲာ်ညါ တဘျီကဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. တမံၤဂ့ၤတလၢ်ဂ့ၤဒုး တၢ်ကလုၢ်ဒုးဘၣ်တၢ်ထုးထီၣ်ဝဲဒၣ်လံ ဘၣ်ဃးဒီးအဝဲဒၣ်တၢ်လီၢ်တၢ်ကျဲဟီၣ်ကဝီၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ဟ့ၣ်ပလီၢ်ဝဲဒၣ်လိၤလိၤ ဆူပှၤလၢအမၤတၢ်တၤကျိၣ်တၤစ့ ပှၤလၢအဘၣ်ထွဲသ့ၣ်တဖၣ်အအိၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤ ဒူပျၢ်ယၤကီၢ်ရ့ၣ် သုးက့ဃု အလံာ်ဘိးဘၣ်ရၤလီၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.